လီၤဂ့ၤ, ဂီၤလီၤဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Daily News Online အတၢ်ကစီၣ်, တၢ်ကစီၣ်တခါအံၤန့ၣ်ဒုး ကွဲးဝဲဒၣ်ဘၣ်ဃးဒီး social media တၢ်ကီတၢ်ခဲ, မုၢ်မဆါတနံၤညါအံၤန့ၣ်ဒုး social media အိၣ်တဘျုးမျိုးညါ လၢပှၤဂဲၤဝဲဒၣ်, ပှၤလိာ်ကွဲဝဲဒၣ်န့ၣ် ဒီးမ့မ့ၢ်လၢပှၤကူဖိပှၤကညီဖိအကျါဒုး ဆိကမိၣ်သး Facebook ဒုးဘၣ်ဒီးကအါကတၢၢ်လီၤ. အဃိသတးဒီးန့ၣ်ဒီး အဝဲတၢ်ဂ့ၢ်တၢ်ကျိၤတခါအံၤ အလဲၤကဲထီၣ်ဝဲဒၣ်သးလၢတူရကံအကီၢ်, ဘၣ်ထွဲဘၣ်ဃးလိာ်သးဒီး social media အတၢ်ဂ့ၢ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒီး တၢ်ကစီၣ်ခိၣ်တီကွဲးလီၤဝဲဒၣ် ศาลตุรกีชี้ขาด ให้ภรรยาหย่าสามีได้ จากเหตุกดไลค์รูปสาวๆ ในโซเชียลมีเดีย အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢတူရကံအစံၣ်ညီၣ်ကွီၢ်ဆၢတဲာ်န့ၢ်ဝဲဒၣ် ပှၤဒီမါဝၤခံဂၤအတၢ်ဂ့ၢ်ကီ, တဲဝဲဒၣ်ဆၢတဲာ်န့ၢ်က့ၤဝဲဒၣ်ကကအံၤ အမါန့ၣ် ဃ့လီၤဖးဒီးအဝၤန့ၣ်, ဟဲသးခီဖျိလၢအဝၤန့ၣ် လဲၤဟ့ၣ်ဝဲဒၣ် like လဲၤဟ့ၣ်ဝဲဒၣ်သးလၢပှၤပိာ်မုၣ်အဂီၢ် လၢ social media အပူၤန့ၣ်လီၤ. မတၤလဲၣ် ကလဲၤဆိကမိၣ်ဝဲပှၤတဂၤဧၢ တၢ်တခါအံၤ, နလဲၤဆီၣ်န့ၢ်မုၣ်ကနီၤသးဂီၤ နမါလၢန့ၣ်ခီန့ၣ် တူၢ်ဝဲတန့ၢ်ဘၣ်နီၤ, ယဆိကမိၣ်ပှၤတနီၤနီၤန့ၣ်ဒုး အတၢ်လဲၤခီဖျိကဲကအိၣ်မး, အဃိသတးဒီးန့ၣ်ဒီး တၢ်ဘၣ်ဒိဘၣ်ထံးမုၢ်ပှၢ်ကံအသး, မုၢ်ပှၢ်ကံတူၢ်တန့ၢ်ဘၣ်, အဃိန့ၣ်ဒီး လဲၤတၢၢ်ဝဲဒၣ်လဲၤထီၣ်ဒူထီၣ်တ့, ကတၢၢ်ကတၢၢ်ဝဲနၢၤသွါဒီး ဘၣ်လီၤဖးဒၣ်ဝၤသွါ, အဝၤတဂၤနာ်က့ဘၣ်ဒီး အဝၤတနါတၢ်ကမုာ်ဘၣ်လၢမုၣ်ဖိမၢၤဖိဂီၤက့လီၤ, ထံၣ်ထီၣ်တဘ့ၣ်န့ၣ် ပှၤသးဂီၤ ထံၣ်ထီၣ်ခံဘ့ၣ်သးဂီၤ, လဲၤ comment ပၠးဝဲဒၣ်ပှၤ, အဃိသတးဒီးမါလဲၤထံၣ်ဝဲဒၣ်တူၢ်တန့ၢ်ဘၣ်. တၢ်ကစီၣ်တခါန့ၣ် ကိးလၢမဟါတနံၤလံ ဖဲ 25 သီ 12 2025, ဖဲမုၢ်နၤခီ 7 နၣ်ရံၣ်န့ၣ်လီၤ. ဘၣ်ပလီၢ်သူၣ်ပလီၢ်သးတစဲးဖိတၢ်ဧၢ ပှၤလၢအကဲဝၤသ့ၣ်နီၤ. တၢ်ကစီၣ်န့ၣ်ဒီး အဝဲကွဲးဝဲဒၣ် ဆူမဲာ်ညါ တဲဝဲထံဂုၤကီၢ်ဂၤအတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ် တၢ်လီၤဖးအကစီၣ်တခါလၢတလီၤဂာ်ဒီးပှၤကူပှၤကညီဘၣ်. တၢ်လီၤဖးတခါအံၤ ကဲထီၣ်ဝဲဒၣ်အသးလၢဝ့ၢ် Kayseri လၢတူရကံအကီၢ် ဖဲတယံာ်တမီၢ်ဘၣ်အံၤ တဲဝဲ. တၢ်ကစီၣ်န့ၣ်ဒီး ကွဲးဝဲဒၣ်လၢပှၤတူရကံပိာ်မုၣ်တဂၤ ကွဲးဒ်တကွဲးဝဲဒၣ်လၢအမံၤနီၢ်ကီၢ်ဘၣ်, ကွဲးဝဲဒၣ်မံၤလၢ HB လီၤ. အဝဲလဲၤတၢၢ်ဝဲဒၣ်ဝၤလၢစံၣ်ညီၣ်ကွီၢ်န့ၣ် စံးဝဲဒၣ်လၢသးဝၤန့ၣ် သူဝဲဒၣ်တၢ်ကတိၤ ကွၢ်တလီၤသး ပာ်ဒ့ၣ်ပာ်ကမၣ်သး တဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢ သူဝဲဒၣ်တၢ်ဆၢကတီၢ်လၢ social media အပူၤန့ၣ် ဟးဆီၣ်န့ၢ်ဝဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ် အသးဂီၤ, ဟ့ၣ်ဝဲဒၣ် like ဂီၤ ဒီးယုၢ်တဲဝဲ. ဝံၤဘျီန့ၣ် လဲၤ comment ပၠးဝဲဒၣ် လၢတၢ်ဂီၤသ့ၣ်တဖၣ်အဖီလာ်န့ၣ် မၤသးဒ်သိးဒီးလဲၤခွဲးတိၢ်လဲၤခွဲးတ့ၢ်ဝဲဒၣ်တၢ်ကကန့ၣ်န့ၣ်, အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်လၢစံၣ်ညီၣ်ကွီၢ်န့ၣ် ကိးဝဲဒၣ် အဝံသးစူၤ ทนายความของเธอ ได้ร้อง ค่าสินไหมทดแทน အဝဲအပီၢ်ရီန့ၣ် တၢ်ပိာ်မုၣ်တဂၤအပီၢ်ရီန့ၣ်ဒီး ဃ့အီၣ်လီၤဝဲဒၣ်အဝၤ စံးဝဲဒၣ်လၢတဲဝဲဒၣ်အဝၤန့ၣ် မၤဝၤအမူအဒါတလၢပှဲၤဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢ မ့ၢ်စ့ၢ်ကီးဝဲဒၣ်တၢ် မၤဟးဂီၤဝဲဒၣ် နီၢ်ဒီမါဝၤခံဂၤအတၢ်သူၣ်တီသးလိၤလိာ်သးန့ၣ်လီၤ. ပီၢ်ရီန့ၣ် အဲၣ်ဒိးစံးဝဲဒၣ်လၢပှၤနီၢ်ဒီမါဝၤန့ၣ် ကဘၣ်အိၣ်ဒီးတၢ်တီလိာ်သး လၢတၢ်အဲၣ်တၢ်ကွံအဖီခိၣ်, ဘၣ်ဆၣ်သနာ်က့ ဖုပှၢ်ကံဝဲန့ၣ် လဲၤ comment ပှၤပိာ်မုၣ် လၢတၢ်စံးတၢ်ကတိၤဘၣ်ဘျီဘျီ ကတလၢဘၢထံၣ်ယါန့ၣ်ဧါသၢ, ဝံၤဘျီန့ၣ်ဒီး လဲၤဟ့ၣ်ပှၤပိာ်မုၣ်အသးဂီၤထီဘိ, အတၢ်န့ၣ်ဖျါလီၤဂာ်လၢ အသးပာ်ပှၤဂၤ အဃိသတးဒီးန့ၣ် ခီဖျိလၢအသးပာ်ပှၤဂၤအဃိန့ၣ် တၢ်အဲၣ်အမါစှၤလီၤန့ၣ်လီၤ. အပီၢ်ရီန့ၣ် ခိၣ်နူာ်ကံၣ်ယံာ် ပှၤတဂၤဧၢ လဲၤန့ၢ်န့ၢ်ဝဲတၢ်တကွဲးန့ၣ် သဝါကလးသုဘၣ်န့ၣ် ဝံၤဘျီန့ၣ်လၢအဝၤတခီနၤ, အဝၤသနာ်က့ ပှၤတကိးဖျါထီၣ်အမံၤနီၢ်ကီၢ်က့ဘၣ် ကိးဝဲဒၣ်မံၤလၢ SB လီၤ. အဝဲသမၢဝဲဒၣ်တၢ်ဂ့ၢ်လၢအမါတၢၢ်အီၤန့ၣ် ခဲလၢာ်ခဲဆ့, ဝံၤဘျီန့ၣ်ဒီး အဝဲတၢၢ်ခိၣ်ခံကဒါက့ၤအမါ, တဲဝဲဒၣ်လၢနၤန့ၣ် နကွၢ်တလီၤသးပာ်တဲဝဲဒၣ်, ဝံၤဘျီန့ၣ် နၤန့ၣ် တဲဝဲ နကံလံအ style ဒိၣ်တလၢလၢကဲၣ်ဆိး, ဘၣ်ဒိဘၣ်ထံးသးမံၤလၤသးကပီၤစ့ၢ်ကီးန့ၣ်လီၤ. ပှၤလၢန့ၣ်ညါက့ၤန့ၣ်န့ၣ် တဂၤဂၤဒီးမၤတကွဲးကွဲးလီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤ တ တုၤလၢရူတုၤလၢတ့ဘျီန့ၣ်ဒီး စံၣ်ညီၣ်ကွီၢ်န့ၣ်ဒီး ကနၣ်ပၠးဝဲဒၣ်ခံဂၤလၢ အတၢ်ပာ်ဖျါထီၣ် ကနၣ်ဆိလၢပိာ်မုၣ်တၢ် ကနၣ်ဆိလၢပိာ်မုၣ်တၢ်ဂ့ၤ ကနၣ်လၢပိာ်ခွါတၢ် အဃိသတးဒီးန့ၣ် ကွဲးဝဲဒၣ်ကကးအံၤ หลังพิจารณาคำกล่าวอ้างของทั้งสองฝ่าย ศาลตัดสินว่าสามีเป็นฝ่ายที่มีความผิดมากกว่า ထံၣ်အန့ၣ် တုၤမ့ၢ်လၢစံၣ်ညီၣ်ကွီၢ်ကနၣ်ထံကနၣ်ဆးဝဲဒၣ်ခံခီခံကပၤလၢဘျီန့ၣ် တဲဝဲဒၣ် ဖုဘှါကံဝဲအံၤ အတၢ်ကမၣ်ဒိၣ် တဲဝဲဒၣ် အတၢ်ကမၣ်ဒိၣ်တစဲးဖိအဃိသတးဒီးန့ၣ် စံၣ်ညီၣ်ဝဲဒၣ်လၢအဝၤန့ၣ် ကဘၣ်အံးထွဲကွၢ်ထွဲဝဲဒၣ်အမါ လီၤလၢလၢစ့ယိၤဒုတမ့ၢ်အါဘၣ်ဒၣ် တဲဝဲဒၣ်တလါန့ၣ် 544 ဘးလၢစ့ယိၤ မ့မ့ၢ်လၢတူရကံအစ့န့ၣ်ဒု 754 လံရၤမး တဲဝဲဒၣ် လီၤလၢစ့ယိၤ 544 ဘး ဝံၤဘျီန့ၣ် အဝဲကဘၣ် ဟ့ၣ်ကဒီးဝဲဒၣ်တၢ်ဘူးတၢ်လဲလၢအဂၤ ခဲလၢာ်န့ၣ်ဒီး ကဘၣ်ဝဲဒၣ်လၢတူရကံအစ့န့ၣ် 800 လံရၤ လၢစ့ယိၤန့ၣ်ဒီး လီၤလၢဝဲဒၣ် 508,000 ကဘၣ်ဟ့ၣ်ဝဲဒၣ်အမါ အဝဲ အတၢ်အီၣ်လီးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကးအံၤ တဲဝဲဒၣ် คำตัดสินของศาล กล่าวถึงพฤติกรรมออนไลน์ของสามี โดยระบุว่า စံၣ်ညီၣ်ကွီၢ်န့ၣ် ပဲာ်ထံနီၤဖးတၢ်မုာ်နီၤက့လီၤ. အဝဲပာ်ဖျါထီၣ်ဝဲစံၣ်ညီၣ်ကွီၢ်မး စံၣ်ညီၣ်ကွီၢ်ပာ်ဖျါထီၣ်ဝဲဒၣ်လၢအဝၤ အတၢ်သကဲးပဝးလၢ social media အပူၤ ဒီးစံၣ်ညီၣ်ကွီၢ်စံးဝဲဒၣ်ကကးအံၤ တဲဝဲဒၣ်လၢ ปฏิสัมพันธ์ออนไลน์ที่ดูเหมือนไม่มีพิษมีภัยเหล่านี้ တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ online အတၢ်ရ့လိာ်မုာ်လိာ် မၤသးဒ်သိးဒီးအစုၣ်အပျၢ်တအိၣ်ဘၣ်သ့ၣ်တဖၣ်အံၤန့ၣ် แท้จริงแล้ว สามารถตอกย้ำความไม่มั่นคงทางอารมณ์ และทำลายสมดุลของความสัมพันธ์ได้ အနီၢ်ကီၢ်န့ၣ် တဲဝဲဒၣ် မၤဟးဂီၤဝဲဒၣ် တၢ်ဒူၣ်ဖိထၢဖိ အတၢ်အိၣ်ဂၢၢ်ဆိးကျၢၤ ဝံၤဘျီန့ၣ်ဒီး မၤဟးဂီၤစ့ၢ်ကီးဝဲဒၣ် ပှၤပိာ်မုၣ်လၢနအဲၣ်ဘၣ်အီၤလၢအအဲၣ်နၤတဂၤအံၤန့ၣ် အတၢ်ရ့လိာ်မုာ်လိာ်သ့န့ၣ်လီၤ. အဝဲစံၣ်ညီၣ်တၢ်တခါအံၤ နကနၣ်မၤသးဒ်သိးဒီးတၢ်ကတိၤယိယိဖိဘၣ်ဆၣ်နာ်က့ဒီး အတၢ်န့ၣ်အခီပညီအိၣ်က့နၤ ခီဖျိလၢ ဝၤတဂၤအံၤ အတၢ်သကဲးပဝးလၢ social media ပူၤဒ်အံၤအဃိန့ၣ်ဒီး ဒုး အခီပညီန့ၣ် တၢ်အဲၣ် family အထူၣ်လၢအဂၢၢ်အကျၢၤန့ၣ် တစးထီၣ်တဂၢၢ်တကျၢၤလၢၤဘၣ်. ဒီးမၤဟးဂီၤစ့ၢ်ကီးဝဲဒၣ် ပှၤပိာ်မုၣ်လၢ အအဲၣ်ဘၣ်နၤတဂၤအံၤ အသးသ့န့ၣ်လီၤ. အဝဲန့ၣ်ဒီး စံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ်ကကးန့ၣ် မ့မ့ၢ်လၢအဝၤတဂၤဃီန့ၣ် အဝဲအူထီကဒါက့ၤဝဲ အခီပညီသးတမံလၢစံၣ်ညီၣ်ကွီၢ် အတၢ်စံၣ်ညီၣ်တခါအံၤဘၣ် ပတံထီၣ်ကဒီးတၢ်ဂ့ၢ်တခါလၢအသီတဘျီကဒီး စံးဝဲဒၣ်လၢကျိၣ်စ့လၢသးဘၣ်လီၤသးမၤသ့ၣ်တဖၣ်အံၤန့ၣ်ဒီး အနီၣ်ဂံၢ်အါတလၢ တဲဝဲဒၣ် အနီၢ်ကီၢ် လီၤလၢလၢစ့ယိၤ 500 ဘျဲၣ်လီၤဒုး ပမ့ၢ်ဘၣ်ပာ်လၢအါဒုးအတအါဘၣ်နၤ မ့မ့ၢ်ပှၤလၢစ့အိၣ်ဒုးတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်နာ်က့ဒီး ဆိကမိၣ်မ့ၢ်ဝၤတဂၤ အတၢ်ဆဲးတပျဲးဘၣ်ခီ တဲတဘၣ်ဘၣ်နီၤ တဲဝဲအတၢ်အါတလၢ ဘၣ်ဆၣ်တဲဝဲဒၣ် แต่ศาลไม่รับอุทธรณ์ စံၣ်ညီၣ်ကွီၢ်တတူၢ်လိာ်အတၢ်အူထီဘၣ် အဃိသတးဒီးန့ၣ်ဒီး โดยพิพากษาให้เหตุผลว่า การที่เขากดไลค์รูปภาพของหญิงอื่นนั้น ถือเป็นการทำลายความไว้วางใจต่อกันในคู่ชีวิต ထံၣ်ဧါန့ၣ် စံၣ်ညီၣ်ကွီၢ်တဲဝဲဒၣ်လၢတၢ်လၢ နလဲၤဆီၣ်န့ၢ်ပှၤသးဂီၤမ့ၢ်ဂ့ၤ, နလဲၤဟ့ၣ် like ပှၤပိာ်မုၣ်အဂီၤမ့ၢ်ဂ့ၤန့ၣ် မ့ၢ်တၢ်မၤဟးဂီၤဝဲဒၣ် တၢ်နာ်န့ၢ်လိာ်သး, ဒူၣ်ဖိထၢဖိအတၢ်နာ်န့ၢ်လိာ်သး, နီၢ်ဒီမါဝၤအတၢ်နာ်န့ၢ်လိာ်သးန့ၣ်လီၤ. တၢ်တခါအံၤ ကဲထီၣ်သးဒီးပှၤဂုၤပှၤဂၤအိၣ်လံဧါ လၢဟီၣ်ခိၣ်တဖျၢၣ်အဖီခိၣ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ဒီး မ့ၢ်ပှၤတဂၤအံၤန့ၣ်ဒုးဘျးလံ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဂ့ၢ်တၢ်ကျိၤတခါအံၤန့ၣ် နကွၢ်န့ၣ်ဒုး ဖျါလၢမၤသးဒ်သိးဒီးကလီၤနံၤလီၤအ့မး, ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် နမ့ၢ်ဘၣ်ကွၢ်ထံကွၢ်ဆးကဒါက့ၤ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ် တဲဝဲဒၣ်လၢတမ့ၢ်တၢ်ဂ့ၢ်တၢ်ကျိၤလၢအလီၤနံၤဘၣ်. မုၢ်တနံၤခါဆူညါဘၣ်တဘၣ် တၢ်လီၤမုၢ်တၢ်လီၤဖးတၢ်မူတၢ်ရၤဒ်အံၤ ကအိၣ်အါထီၣ်ခါဆူညါသ့ စံၣ်ညီၣ်ကွီၢ်န့ၣ် တဲက့ၤဝဲဒၣ်ကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်တၢ်ရ့လိာ်မုာ်လိာ်သး လၢ online ပူၤဒီးပှၤဂုၤပှၤဂၤ ဒ်သိးဒီးတၢ်လဲၤဟ့ၣ် like မ့ၢ်ဂ့ၤ တၢ်လဲၤ comment သ့ၣ်တဖၣ်မ့ၢ်ဂ့ၤ ခါဆူညါအဘၣ်တဘၣ် ကကဲထီၣ်တၢ်အုၣ်သးဖးဒိၣ် လၢပှၤပိာ်မုၣ်မ့ၢ်ဂ့ၤ ပှၤပိာ်ခွါမ့ၢ်ဂ့ၤ ကဃ့လီၤဖးဒီးနၤန့ၣ်လီၤ တဲဝဲဒၣ်. တၢ်တခါန့ၣ်မ့ၢ်အီၤ ဘၣ်လီၤဝဲဒၣ်တၢ် ပထးခိၣ်ကျီက့ၤနၤပှၤတဂၤနီၤ ပစုကျီက့ၤ ကမၣ်လၢကၠီ အဝဲ ဒူဒူမိၢ်ဟံးထီၣ် အဝဲတၢ်ကွဲးတၢ်သ့ၣ်တဖၣ်န့ၣ် cap ကးဝဲဒၣ် ကြဲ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  လဲၤလၢဆူညါအိၣ်ဒုး ကမၣ်လံဝဲန့ၣ်. အဃိသတးဒီးန့ၣ် ကွဲးဝဲဒၣ် นับจากนี้ ภาพบันทึกหน้าจอ ข้อความ และปฏิสัมพันธ์ทางดิจิทัลทั้งหมดจะถูกนำมาพิจารณาเพื่อกำหนดความผิดของแต่ละฝ่าย အဃိသတးဒီးန့ၣ် တဲဝဲဒၣ်ခါဆူညါန့ၣ် ပှၤက cap ကးဝဲဒၣ် တၢ်လဲၤ comment သ့ၣ်တဖၣ် ဝံၤဘျီန့ၣ်ဒီး နတၢ်ရ့လိာ်မုာ်လိာ်သးလၢ digital အပူၤသ့ၣ်တဖၣ် ကဟဲက့ၤဃုတၢ်ကမၣ်လၢတပၤဒီးတပၤအဖီခိၣ်သ့န့ၣ်လီၤ. အဃိသတးဒီးန့ၣ် စံၣ်ညီၣ်ကွီၢ်တဲက့ၤဝဲဒၣ်လၢ ขอแนะนำประชาชนตระหนักถึงเรื่องนี้ด้วยเมื่อใช้งานโซเชียลมีเดีย အဃိသတးဒီးန့ၣ် စံၣ်ညီၣ်ကွီၢ်ဟ့ၣ်ကူၣ်တဲဝဲဒၣ်လၢ ဖဲသုလိာ်ကွဲ social media အခါန့ၣ် ပဲာ်ထံနီၤဖးအိၣ်ဒီးတၢ်ဒိသူၣ်ဒိသးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဆူမဲာ်ညါအါထီၣ်တစဲး. အဝဲန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်လၢကတၢၢ်န့ၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ်စံၣ်ညီၣ်ကွီၢ်တဂၤ အတၢ်ပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့ paper အတၢ်ကစီၣ် ကိးဝဲဒၣ်အမံၤလၢ Haberler အတၢ်ကစီၣ်လၢတူရကံအကီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးတနီၤနီၤဒုးတၢ်လီၤမုၢ်လီၤဖးန့ၣ် လၢတၢ်ဂ့ၢ်တၢ်ကျိၤတခါအံၤ ကအိၣ်ဖးအါ တၢ်မ့ၢ်တၢ်ဃီန့ၣ်ဒီး ပတီၢ်လၢထီၣ်ရူထီၣ်တ့ဒုး ယဆိကမိၣ်သးမ့ၢ်ကအိၣ်တနီၤ တအိၣ်တနီၤဒုးတဲတဘၣ်ဘၣ်, ဘၣ်တဘၣ်တအိၣ်ကြီဘၣ်သ့, တအိၣ်ဘၣ်ဘၣ်ဆၣ်သနာ်က့ဒီး လၢတၢ်လီၤမုၢ်လီၤဖးလၢ social media အဃိအံၤန့ၣ် အိၣ်အါမး ယဆိကမိၣ်ကကန့ၣ်မး. အဃိန့ၣ်ဒီး ပကနၣ်ထံကနၣ်ဆးကဒီးလၢတူရကံအတၢ် အစံၣ်ညီၣ်ကွီၢ်သ့ၣ်တဖၣ်အတၢ်စံၣ်ညီၣ်အံၤ ယကနၣ်အတၢ်တကမၣ်ဘၣ်အတၢ်ဘၣ်လီၤ. အဃိသတးဒီးန့ၣ်ဒီး အဝဲကဲဝဲဒၣ်တၢ်ဒိတၢ်တဲာ်တခါ လၢတၢ်လိာ်ကွဲ social media မုၢ်မဆါတနံၤညါအံၤန့ၣ် ပဂဲၤလိာ်ကွဲသ့, ဘၣ်ဆၣ်သနာ်က့ဒီး ပဘၣ်ဆိကမိၣ်န့ၢ်တၢ်လၢပှၤလၢအိၣ်လၢပကပၤတဂၤ အဂီၢ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.